အိၣ်ဆူၣ်အိၣ်ချ့ကိးဂၤဒဲးနီၤ, သမူသကိးမိၢ်ပၢ်သရၣ်သမါတၢ်လီၢ်ကိးပူၤဒဲး, ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤနီၤ, လၢယအိၣ်ဒုးဂီၤခီယပျဲဝဲဒၣ်ကစီၣ်ခဲအံၤန့ၣ် ကဘၣ်ဝဲဒၣ်လၢလါမၤရှး 3 သီ 2024 န့ၣ်လီၤ. ပကဟဲတဲလိာ်သးထံဂုၤကီၢ်ဂၤတၢ်ကစီၣ်တစဲးဖိဒီး တၢ်ကစီၣ်တဘိညါအံၤယတဲအီၤန့ၣ် ယမၤန့ၢ်ဝဲဒၣ်အ link တနီၤ ယပာ်လီၤဝဲဒၣ်ဖဲ YouTube တၢ်ဂီၤမူ description box န့ၣ် လဲၤကွၢ်ဝဲဒၣ်သ့, ဒီးတၢ်ဂ့ၢ်ခိၣ်တီဒီး ကဘၣ်ဃးဝဲဒၣ်လၢတရူးမ့ၢ်နီၤ, ကဘၣ်ဃးဝဲဒၣ်လၢတရူးတၢ်ဂ့ၢ်ခံထံၣ်, တရူးတၢ်ဂ့ၢ်ခံထံၣ်ကဒီး ကဘၣ်ဃးဝဲဒၣ်ဒီးလၢ အဝဲဒၣ် ဟီၣ်ခိၣ်ချၢတၢ်မၤသးမုၢ်မဆါတနံၤညါ ဘၣ်ဃးလၢဖိဒံဖိသၣ်မ့ၢ်နီၤ, ကပံာ်ဝဲဒၣ်ယ internet အဝဲတၢ်ဂီၤမူဒီး ယဟဲ share ဘၣ်တခါလီၤ, share ဘၣ်ယကပျးအက ယကတဲဆိဘၣ်ဃးလၢ visa free မ့ၢ်နီၤ, ခဲခဲအံၤန့ၣ် သမူသကိးနီၤ ယိၤကီၢ်ဒီးကီၢ်ကၠီၣ်တဲၣ်န့ၣ် အဝဲ ဖီၣ်လီၤအစုဒီးမၤဂ့ၤထီၣ်ဝဲဒၣ်တၢ်မၤသကိးလၢ embassy မ့ၢ်နီၤ လၢသံရုံးတခီပၤန့ၣ် ဂ့ၤဒိၣ်မး, ဒီးယိၤကီၢ်ကၠီၣ်တဲၣ်ကီၢ်ခိၣ်ခဲခဲအံၤတဂၤန့ၣ် တဒ်သိးလၢညါတဂၤဘၣ်မ့ၢ်နီၤ, အဝဲကီၢ်ခိၣ်ခဲန့ၣ်လၢအသီတဂၤနီၤ စ့ထါ, အဝဲလၢညါတဂၤန့ၣ် ပြယုၣ်မ့ၢ်နီၤ, ဒီးအဝဲတဲကဲထီၣ်ကီၢ်ခိၣ်ဘၣ်ဒီး ဂုာ်ကျဲးစၢးကျဲၤတၢ်အဂ့ၤကတၢၢ်ဒီး ဟးအိၣ်သကိးဝဲဒၣ်ထံကီၢ်တဘ့ၣ်တဘ့ၣ်ခိၣ်ဒိၣ်နၢ်လဲၢ် နုာ်မတၤနီၤ, အဝဲအ focus ဝဲဒၣ်အါလၢ စံးဘှါယ့, အဝဲ focus အါဝဲဒၣ်လၢစံးဘှါယ့, မ့မ့ၢ်လၢအပူၤကွံာ်တဂၤဒီးန့ၣ် မ့ၢ်သုးစိဒီးအဝဲအတၢ်လဲၤန့ၣ် လဲၤဝဲဒၣ်လၢသုးအါ ဒီးခဲခဲန့ၣ် focus အါဝဲဒၣ်လၢစံးဘှါယ့စိဒီးအဝဲ ဝဲတဲလဲၣ် အိၣ်သကိးဝဲဒၣ်ထံဒိၣ်ကီၢ်လဲၢ် လဲၤအိၣ်သကိးဝဲဒၣ်လၢအမဲရကၤ လဲၤဝဲဒၣ်ကီၢ်တဘ့ၣ်တဘ့ၣ် ဒ်သိးလၢအထံအကီၢ်န့ၣ် ကလဲၤထီၣ်ထီလၢစံးဘှါယ့မ့ၢ်နီၤ, ဒီးစးထီၣ်ဝဲဒၣ်ဖဲ COVID ဝံၤအလီၢ်ခံန့ၣ် အါတက့ၢ်ထံကီၢ်သ့ၣ်တဖၣ်န့ၣ် မၤမူထီၣ်ဂဲၤထီၣ်က့ၤဝဲဒၣ် ဘၣ်ဃးလၢ tourist မ့ၢ်နီၤ, tourism ဘၣ်ဃးဝဲဒၣ်လၢတၢ်ဟးအိၣ်သကိးသး တၢ်ဟးသူၣ်ဟးသီလၢထံကီၢ်တဘ့ၣ်တဘ့ၣ်, ထံကီၢ်တနီၤနီၤလၢအဝဲအတၢ်မူခိၣ်ကလံၤသီၣ်ဂီၤမ့ၢ်ဂ့ၤ တၢ်လီၢ်မ့ၢ်မုာ်န့ၣ် အဝဲသ့ၣ် တနံၣ်တနံၣ်န့ၣ် န့ၢ်ဘၣ်စ့ဝဲဒၣ်ဖးအါညါခီဖျိသးလၢ tourist မ့ၢ် ပှၤဟးလိာ်ကွဲဟးကသူၣ်ကသီဖိသ့ၣ်တဖၣ်အဃိန့ၣ်လီၤ. ဘၣ်ဆၣ်သနာ်က့ တရူးကီၢ်န့ၣ် စးထီၣ်ဝဲဒၣ်ဖဲလၢ COVID ဝံၤအလီၢ်ခံနီၤ ပံာ်ထံပံာ်ကီၢ်ဒီး COVID ဝံၤအလီၢ်ခံန့ၣ် ပှၤအိးထီၣ်ဖးယံာ်လံ အဝဲတအိးထီၣ်ဘၣ် ပအိးထီၣ်ဝဲဒၣ်ဖဲအမီၢ်လီၤ တယံာ်ဒံးဘၣ်, အိးထီၣ်ဝဲဒၣ်တပီၢ်ယံာ်ပသံးဒံးဘၣ် ဒီးအိးထီၣ်ဝဲတခီန့ၣ်ဒီး ထံကီၢ်သ့ၣ်တဖၣ်ပံာ်တ့ၢ်ဃာ်အဃိန့ၣ် အစ့ရှူယမ့ၢ်နီၤ, ဒီးခဲခဲဒီးခီဖျိသးလၢ COVID န့ၣ် ပှၤတခဲလၢၤဘၣ်, ကမူၣ် COVID သ့ၣ်ညါဘၣ် ပှၤတနီၤနီၤန့ၣ်နဟး အဝဲဒၣ်ပှၤတစးန့ၣ် အဝဲဒၣ် အါတက့ၢ်ပှၤတစးဝဲဒၣ်နဆဲးကသံၣ် COVID တဆဲးလၢၤဘၣ်မ့ၢ်နီၤ တလိၣ်လၢၤဘၣ်, အဃိန့ၣ် ဟး free လီၤ. အဃိန့ၣ်ဒီး ထံကီၢ်သ့ၣ်တဖၣ်န့ၣ် အိးဟူထီၣ်ဝဲဒၣ်ကီၢ်န့ၣ် ဒ်သိးလၢ tourist သ့ၣ်တဖၣ်န့ၣ် ကဟဲအါအါထီၣ်ဒီးကန့ၢ်ဘၣ်အါထီၣ်စ့အါန့ၣ်လီၤ. ဒီးလၢအကျါန့ၣ် ကီၢ်ကၠီၣ်တဲၣ်ဒီးတရူးကီၢ်န့ၣ် အဝဲသ့ၣ်ဖီၣ်လီၤစု ဒီးဆဲးလီၤမံၤဆဲးလီၤသးဒီးမၤသကိးတၢ်လၢ အဝဲ visa free 30 သီန့ၣ်လီၤ. တၢ်လၢ visa free 30 သီစံးတၢ်န့ၣ်နီၤ အဝဲပှၤအိၣ်လၢကီၢ်ကၠီၣ်တဲၣ် မ့မ့ၢ်ဝဲဒၣ်ပှၤယိၤကီၢ်ဖိ ပှၤကၠီၣ်တဲၣ်ဖိ အိၣ်ဒီး citizen အိၣ်ဝဲဒၣ်ဒီး passport န့ၣ် မ့ၢ်အဲၣ်ဒိးလဲၤဟးလၢတရူးကီၢ်န့ၣ် လဲၤဝဲဒၣ် free, visa free တမ့ၢ်လၢ free လၢတဘၣ်ဟ့ၣ်စ့ဘၣ်တမ့ၢ်ဘၣ်နီၤ visa free တလိၣ်ဃ့ဝဲဒၣ် visa ဘၣ်လၢအသီ 30 အတီၢ်ပူၤန့ၣ်လီၤ. တမ့ၢ်လၢခံလါသၢလါတနံၣ်ဘၣ် တနံၣ်ဘၣ် ထဲအသီ 30 လီၤနီၤ. ဒ်န့ၣ်အသိး ပှၤလၢတရူးကီၢ်စ့ၢ်ကီး တဲဝဲဒၣ်မ့ၢ်အဲၣ်ဒိးဟဲဟးန့ၣ် တလိၣ်ဃ့ဝဲဒၣ် visa ဘၣ်န့ၣ် visa free ဝဲဒၣ်အသီ 30 န့ၣ်လီၤ. အဃိသတးန့ၣ်ဒီး မ့ၢ်တဲအီၤဒ်ဒီး မ့ၢ်ကိညါဖးဒိၣ်ညါ ကိညါဖးဒိၣ်ညါ ဘၣ်မနုၤအဃိသတး ပှၤအိၣ်လၢကီၢ်ကၠီၣ်တဲၣ်န့ၣ် မ့ၢ်လဲၤလၢတရူးကီၢ် တရူးကီၢ်န့ၣ်ဒိၣ်မ့ၢ်နီၤ. တၢ်လၢတရူးကီၢ်န့ၣ် တဘၣ်တဲလၢ ကၠီၣ်တဲၣ်လဲၤလိၣ် visa တဂ့ၤနီၤ. ထံကီၢ်တနီၤနီၤန့ၣ်မးန့ၣ် ဖးဒိၣ်မးန့ၣ် လဲၤန့ၣ်လိၣ် visa ဒံး ဒီးအဝဲသ့ၣ်န့ၣ် သံကွၢ်သံဒိးတၢ်သမံသမိးတၢ်စိးရးနီၤ. အဃိသတးန့ၣ် ပှၤအိၣ်လၢကီၢ်ကၠီၣ်တဲၣ်န့ၣ်နီၤ မ့ၢ်တၢ်ခွဲးတၢ်ယာ်ဂ့ၤလၢသုဂီၢ်လီၤ. ပှၤလၢမ့ၢ်အဲၣ်ဒိးလဲၤဟးလၢတရူးကီၢ်န့ၣ် အကိညါဖးဒိၣ်ညါ ဘၣ်မနုၤအဃိလဲၣ် တၢ်လၢအပူၤကွံာ်နကဘၣ်လိၣ်ဝဲဒၣ် visa တၢ်လၢ visa န့ၣ် နဃ့အီၤတညီဘၣ်နီၤ. တၢ်လၢနကခီထံခီကီၢ် နကလဲၤဟးလၢကီၢ် နအိၣ်လၢကီၢ်ဆံးဆံး နလဲၤလၢကီၢ်ဖးဒိၣ်န့ၣ် အတညီဘၣ်. မ့မ့ၢ်လၢနအိၣ်လၢကီၢ်ဖးဒိၣ် နလဲၤလၢကီၢ်ဆံးဆံးအီၤဒ်န့ၣ် အညီလီၤ. အဃိသတးန့ၣ် ပှၤအိၣ်လၢကီၢ်ကၠီၣ်တဲၣ် ပှၤလၢမ့ၢ်အိၣ်ဝဲဒၣ်ဒီး citizen နီၤ အိၣ်ဝဲဒၣ်တၢ်ဂီၤခိၣ်ဝါ ဒီးတၢ်လၢနလဲၤမၤ passport န့ၣ် တကီဘၣ် passport န့ၣ် အညီလီၤ. နဖျ့လီၤဒီးနလဲၤတီၣ်ထီၣ်လၢအဝဲဒၣ်ကီၢ်ဆၣ်ရူန့ၣ်ဒီး နအိၣ်ခိးတနွံအခံနွံန့ၣ် တၢ်န့ၣ်လီၤ. ဒီးနမ့ၢ်အဲၣ်ဒိးလဲၤဝဲဒၣ်ဆူတရူးကီၢ်န့ၣ် နပှ့ၤကဘီယူၤ နက့မ့ၢ်အိၣ်ဒီးနပှ့ၤထီၣ်ကဘီယူၤလဲၣ် နလဲၤလီၤအသီ 30 တီၢ်ပူၤန့ၣ် တၢ်သံကွၢ်သံဒိးတအိၣ်ဘၣ်နီၤ. အဝဲဒၣ်တလိၣ် visa ဘၣ်. အဃိသတးန့ၣ် ဖးဂ့ၤညါ ဖးဂ့ၤညါနီၤ. ပှၤလၢမ့ၢ်မိၣ်သးလဲၤသးလၢကီၢ်ချၢန့ၣ် လဲၤအဘူးကတၢၢ်ဖဲ နဃ့ visa န့ၣ် တလိၣ် visa ဘၣ်န့ၣ် အညီကတၢၢ်ဖဲတရူးကီၢ်န့ၣ်လီၤ. အဃိန့ၣ် လဲၤဟးအီၤဒီးတရူးကီၢ်န့ၣ် ဖးလဲၢ်ဖးထီ ဒီးမုာ်စ့ၢ်ကီးမးနီၤ ဖးမုာ်ညါ တၢ်ဟးကသူၣ်ကသီလီၤအိၣ်ဒီဒူၣ်စ့ၢ်ကီး ဒီးပှၤဒီဒူၣ်ပှၤဒီထၢတၢ်လၢတရူးကီၢ်တဘ့ၣ်န့ၣ်န့ၣ် အဃိသတးန့ၣ်ဒီး လၢအပူၤကွံာ်န့ၣ် ပှၤလၢအမ့ၢ်အဲၣ်ဒိးလဲၤခီထံကီၢ်ကီၢ်တဘ့ၣ်န့ၣ် ဘၣ်ဃ့ visa န့ၣ်နးရၣ်နီၤ. မ့တမ့ၢ်လၢ အဝဲဒၣ်နလဲၤလၢတၢ်ဂ့ၢ်ရ့ဒိၣ်ဘၣ်, မ့တမ့ၢ်လၢနပုၢ်နဝဲၢ်န family ကွဲမုာ်နၤဘၣ်, မ့တမ့ၢ်လၢနကဲပှၤကၠိဖိနလဲၤထီၣ်ကၠိဘၣ်, မ့တမ့ၢ်လၢ ပှၤမၤတၢ်ဖိနကဲ နအိၣ်ဒီးတၢ်မၤခိၣ်လီၤတံၢ်လီၤဆဲးကွဲနၤလၢ work permit ဘၣ်န့ၣ် visa နဃ့တန့ၢ်ညီညီဘၣ် ကၠီၣ်တဲၣ်န့ၣ်နီၤ. အဃိသတးဒီး ခဲခဲဒုးအညီကတၢၢ်လီၤနီၤ, မ့ၢ်ခီပညီဘ့ၣ်ဒီး ပတလိၣ်တဲဘၣ်နီၤ, ပမိၣ်သးလဲၤဟးညီလီၤနီၤ. မ့မ့ၢ်လၢပတဲန့ၣ်မးလဲၤကီထံကီၢ်လဲၢ်ထီၣ် ထံကီၢ်လဲၤလဲၤထီၣ်လဲၤထီ ထံကီၢ်လဲၤဒိၣ်ထီၣ်ဒ်သိးတရူးကီၢ်ဖဲညါန့ၣ် တၢ်ခွဲးတၢ်ယာ်လၢသုဂီၢ်လီၤ မူတကိးသ့ၣ်အိၣ်လၢကီၢ်ကၠီၣ်တဲၣ်န့ၣ်နီၤ. အဝဲဒၣ်ပှၤလၢခိၣ်ဂီၤအိၣ်ပာ်န့ၣ် လဲၤတီၣ်ထီၣ် passport ဟီတလၢအါဘၣ်နီၤ, ဝဲန့ၣ်ပှ့ၤဘီယူၤလဲၤမၤအီၤလဲၤဟဲက့ၤအီၤနီၤ, အဝဲန့ၣ် ဒ်သိးန့ၣ်လဲၤဟးလၢကီၢ်ချၢဒီး ဟဲတဒုးလၢအမဲရကၤခဲန့ၣ် ဘၣ်န့ၣ်လဲၤတရူးကီၢ်န့ၣ် ဖးလဲၤထီၣ်လဲၤထီလံဂ့ၤရၣ်လံမ့ၢ်နီၤ, ဒီးတၢ်မၤတဲကီၤလၤဝါကျိာ် တဘျီဃီတရူးဒီးနီၤ တဲနၢ်ပၢၢ်ကီၤလၤဝါဘၣ်နီၤ, နဲနတဲတရူးမ့ၢ်တဘၣ်လီၤ အဝဲ မွဲဒ်လီၤ, ဘၣ်ဆၣ်န့ၣ် မ့ၢ်ဟဲလၢကီၢ်ချၢဒုး နတဲကီၤလၤဝါဘၣ် နသူအိၣ်ကီၤလၤဝါကျိာ်သ့ဒံးမ့ၢ်နီၤ, နဲတရူးကျိာ်ကိးအါဒုး ဘၣ်သူကိးဝဲဒၣ် အဝဲဒၣ် အဝဲကီၤလၤဝါအကျိာ်လီၤမ့ၢ်နီၤ, အဝဲန့ၣ်မ့ၢ်တၢ်ဂ့ၤတခါလၢကီၢ်ကၠီၣ်တဲၣ်ကီၢ်ခိၣ်က့တဂၤ ဂုာ်ကျဲးစၢးမၤဝဲဒၣ်အဂ့ၤတၢ်, ဒီးအဝဲန့ၣ်တနံၣ်ဒီးတနံၣ်ဒ်ယကဟဲလီၤဝဲဒၣ်ဖးရၣ်, ဒီးတဲလၢတဲလီၤဝံၤဝဲဝံၤအဖီ တဲလီၤဝဲဒၣ်ဝံၤအလီၢ်ခံန့ၣ်နီၤ ထံဖိကီၢ်ဖိသ့ၣ်တဖၣ်န့ၣ် ကရၢကရၢထီၣ်တၢ်တနီၤနီၤန့ၣ် ဒ်သိးပတဲမ့ၢ်နီၤ တၢ်ကဘီယူၤလၢနပှ့ၤတလၢအါဘၣ်န့ၣ် လဲၤဃီၤတရူးကီၢ်န့ၣ်မ့ၢ်နီၤ, အဝဲဒၣ် dollar something ယဲၢ်ပီၢ်ဃုပီၢ်န့ၣ်လီၤနီၤ, ပာ်လၢတကလးဘျဲၣ်ခံကလးလီၤမ့ၢ်နီၤ, အဒိၣ်ထၢၣ်သၢကလးလီၤ နလဲၤတက့ၤက့ၤကဘီယူၤလဲၣ်န့ၣ်နီၤ, တၢ်မၤအီၣ်အီၣ်ဟီဒုး အီၣ်အီၣ်ဟီဒုးဒီး အဝဲဒၣ် ကလဲၤသးတမျိုးနီၤ, ကလဲၤသးတမျိုး အကလၢာ်လီၤဆီဆီ, ဒီး ဖဲဖဲန့ၣ်ဝံၤလီၢ်ခံန့ၣ်နီၤ အဝဲဒၣ် စဝါနဖူလၢအကဲဝဲဒၣ်ဘီကီး ကဘီယူၤပျီန့ၣ်နီၤ, အဝဲသ့ၣ်ယိၤကၠီၣ်တဲၣ်န့ၣ်နီၤ, ကတီၤဃာ်ဝဲဒၣ်ပှၤမၤတၢ်ဖိ, ကတီၤဃာ်ဝဲဒၣ်ပၢၤကီၢ်, ကတီၤဃာ်ဝဲဒၣ် security လၢကဘၣ်ဟံးဝဲဒၣ်တၢ်ဘံၣ်တၢ်ဘၢ, အသ့ၣ်ညါဝဲဒၣ်လံနီၤ, တရူးဒၣ်ကဟဲဆွံလီၤအသးဒီဒူၣ်ဒီထၢလီၤ, အဝဲပှၤထံဖိကီၢ်ဖိန့ၣ် ယနာ်လၢကဟးထီၣ်ဒီးကလဲၤဟးဝဲဒၣ်ဖးအါညါလီၤ, လၢ မ့မ့ၢ်လၢတရူးတလိၣ်တဲလၢၤဘၣ် တနံၣ်နံၣ်န့ၣ်ဖးရၣ်လံ, အဝဲအံၤဒီး visa free ဘၣ်ယဲန့ၣ် နဟးထီၣ်ညီမ့ၢ်နီၤ, နကၢထီၣ်နခံနပှ့ၤထီၣ်ကဘီယူၤလဲၤမၤဖဲ နကၢထီၣ်နခံနလၢာ်လီၤမ့ၢ်နီၤ, အညီအဃိန့ၣ်ဒီး အဝဲကီၢ်ကၠီၣ်တဲၣ်န့ၣ် အဝဲသ့ၣ်စးထီၣ်ကတီၤဃာ်သးလၢကဘၣ်မၤတၢ်ဘံၣ်တၢ်ဘၢ, ဒီးလၢပှၤအါပှၤဂီၢ်ကဟဲဝဲနုာ်ကဲန့ၣ်အဖီခိၣ်န့ၣ်နီၤ ခဲကဲန့ၣ် ကၠီၣ်တဲၣ်နာ်က့န့ၣ်နီၤ အိၣ်ဝဲဒၣ်ဒီး project အတၢ်ရဲၣ်တၢ်ကျဲၤလၢကသူအါထီၣ်ဝဲဒၣ်လၢ AI အဝဲဒၣ် robot နီၤ အဝဲဒၣ် technology သ့ၣ်တဖၣ်လၢ အဝဲဒၣ်ဘၣ်မနုၤဃိလဲၣ် မ့မ့ၢ်လၢ တရူးအဂီၢ်န့ၣ် visa တလိၣ်လၢၤဘၣ်ယၤ, အဃိသတးန့ၣ် တလိၣ်ဝဲဒၣ် checkpoint တဘၢဘၢန့ၣ်လၢၤဘၣ်, ဒီးပတဲန့ၣ်မးလၢ တီမီ ဒ်သိးလၢအဝဲဒၣ်သုးကီၢ်ဆၢ ပလံၤကီၢ်ဆၢကျါန့ၣ်မ့ၢ်နီၤ, ပလံၤကီၢ်ဆၢတရၢန့ၣ် ညီနုၢ်န့ၣ် နမ့ၢ်ဝဲနုာ်လီၤ နလဲၤဒ့ဝဲဒၣ်လၢ ကီၢ်တဘ့ၣ်ဘ့ၣ်အပူၤန့ၣ် နဘၣ်လဲၤ checkpoint လၢအဝဲဒၣ်တီမီလၢ ပလံၤကီၢ်ဆၢမ့ၢ်နီၤ, ဒီးခဲခဲန့ၣ် ကီၢ်ကၠီၣ်တဲၣ်နာ်က့န့ၣ် လၢအဝဲကမၤဂ့ၤထီၣ်ဝဲဒၣ် ကဆီလီၤက့ၤဝဲဒၣ်ထဲစဲးလီၤ, ကဆီလီၤဝဲဒၣ်ထဲ technology လၢ အဝဲဒၣ်နမ့ၢ်ထီထီလီၤလီၤန့ၣ် နတလိၣ်လဲၤ check နသးလၢအဝဲဒၣ်တီမီလၢၤဘၣ်, အဝဲဒၣ်ကဆၢၣ်တဲာ်ဝဲဒၣ်စဲးတဖျၢၣ်န့ၣ် ဒ်သိးလၢအကဲဝဲဒၣ်တီမီဒီး နလဲၤတိၤလီၤန passport အမနုၤမတၤန့ၣ် ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤခဲလၢာ်လီၤ. တၢ်ဂ့ၢ်တၢ်ကျိၤတနီၤနီၤန့ၣ် ဘၣ်သ့ၣ်သ့ၣ်န့ၣ် ကဘၣ်မၤဝံၤလၢကဘီယူၤပူၤ, ဘျီဒုလၢနမ့ၢ်ကၠီၣ်လီၤဘျီဒုန့ၣ် နလဲၤတိၤလီၤန passport တဘ့ၣ်န့ၣ် ဝံၤလီၤတလိၣ်နလဲၤရဲၣ်လီၤနသးဖးထီၣ်ဆဲးမးလၢနမၤအံၤန့ၣ် ပှၤအါပှၤဂီၢ် ပှၤအါပှၤဂီၢ်ပှၤကညီသ့ၣ်တဖၣ်န့ၣ် ကတံာ်ဖးလၢတချုးတၢ်ခံဘၣ်မ့ၢ်ဧါ, တချုးတၢ်ခံဘၣ်. အဝဲန့ၣ်န့ၣ်မ့ၢ်နီၤ တၢ်မၤအသး တဘျီတခီၣ်ဒုဒီး မ့ၢ်ဘၣ်ဒီးလၢ အဝဲဒၣ်ပှၤကညီနီၤ connect flight န့ၣ် နကၠီၣ်လီၤနကဘၣ်ဒိးထီၣ်ဒီးကဘီယူၤသီတဘ့ၣ်, ကၠီၣ်လီၤလၢဘီကီးကလဲၤဆူဆ့မၤ ကလဲၤဆူမဲၢ်ဟီၣ်စီၤ ကလဲၤဆူမဲၢ်စီး ပတဲဒိကဲန့ၣ်မ့ၢ်နီၤ, နကၠီၣ်လီၤဒီးလၢပှၤအါပှၤဂီၢ်န့ၣ် ရဲၣ်လီၤနသးဖးထီၣ်န့ၣ် နကဘီယူၤစဲးခံသ့မ့ၢ်နီၤ, အဝဲဒၣ်န miss ဝဲဒၣ်ကဘီယူၤသ့. အဃိန့ၣ်ဒီး လၢပှၤအါကဝီၤန့ၣ်ဝဲဒၣ်အဖီခိၣ်န့ၣ် အဝဲသ့ၣ်နာ်က့န့ၣ် ကဘၣ်မၤဂ့ၤထီၣ်ဝဲဒၣ်အတၢ် checkpoint သ့ၣ်တဖၣ်န့ၣ် ကသူဝဲဒၣ်လၢစဲးဖီခါန့ၣ်လီၤ. အဃိန့ၣ် ဟ့ၣ်ဂံၢ်ဘါဒၣ်ဒီပုၢ်ဝဲၢ်လၢကီၢ်ကၠီၣ်တဲၣ်န့ၣ်နီၤ, လဲၤဟးတရူးကီၢ်ဒီးကဘီယူၤလၢတလၢအါဘၣ်. ဒီးပှၤလၢကဲဝဲဒၣ်ယိၤသ့ၣ်တဖၣ်န့ၣ် တလိၣ်ဘၣ်ကိၢ်ဘၣ်လၢ visa ဘၣ်, passport နာ်က့ တီၣ်ထီၣ်ညီလီၤ, နလဲၤတီၣ်ထီၣ်ဝဲဒၣ်လၢ ကီၢ်ရ့ၣ် sorry ကီၢ်ဆၣ်ရူနီၤ လၢအဖၢန့ၣ်န့ၣ်လီၤ. မ့ၢ်ဘျီဒီး နဟဲက့ၤပှ့ၤကဘီယူၤဘၣ်န့ၣ် လွဲလီၤနီၤ, 30 နဟဲက့ၤလီၤ, အလၢ 30 ဒုတန့ၢ်ဘၣ်မ့ၢ်နီၤ, အဝဲန့ၣ်ဒုကမၣ်တၢ်သိၣ်တၢ်သီလီၤ. အန့ၣ်တခါဟ့ၣ်ဂံၢ်ဘါဒီးမူတကိး ဟ့ၣ်ဂံၢ်ဘါဝဲဒၣ်မူတကိးလၢယိၤကီၢ်သ့ၣ်တဖၣ် ကၠီၣ်တဲၣ်သ့ၣ်တဖၣ်န့ၣ်နီၤ, လဲၤစၢ်ခီနီၤ, မ့ၢ်ဘၣ်သးလဲၤလၢကီၢ်ချၢန့ၣ် မ့ၢ်ဘၣ်ဟးကၠီၣ်မဲာ်ကၠီၣ်နါ ဘၣ်ဟးအိးထီၣ်မဲာ်အိးထီၣ်နါ ဟးကွၢ်ပှၤထံပှၤကီၢ်မၤသးကဲလဲၣ် လဲၤထီၣ်လဲၤထီကဲလဲၣ်မ့ၢ်နီၤ. အန့ၣ်တခါ ဝဲန့ၣ်ကလဲၤဝဲဒၣ်တၢ်ဂ့ၢ်အသီတထံၣ် ကဘၣ်ဃးစ့ၢ်ကီးဝဲဒၣ်ဒီးတရူးစ့ၢ်ကီးလီၤ. ဒီးဘၣ်တၢ်တခါအံၤဒ်န့ၣ် ယကဒုးနဲၣ်ဝဲဒၣ်တၢ်ဂီၤမူဖဲအံၤ တရူးတၢ်ကူၣ်ဘၣ်ကူၣ်သ့ဒီးတရူးပှၤစဲအ့ၣ်ဖိနီၤ မူသကိးနီၤ. တၢ်တခါအံၤန့ၣ်နီၤ အဝဲဒၣ်တနံၤညါအံၤ ယမၤန့ၢ်ဝဲဒၣ်တၢ်ကစီၣ်တခါအံၤ ဘၣ်ဃးဝဲဒၣ်လၢ တရူးနီၤ တၢ်လၢတရူးန့ၣ် ဒီပုၢ်ဝဲၢ် အဝဲသ့ၣ်နာ်က့န့ၣ် ဒ်သိးပတဲန့ၣ်နီၤ ဂုာ်ကျဲးစၢးမၤဝဲဒၣ်တၢ်ကူၣ်ဘၣ်ကူၣ်သ့န့ၣ် လဲၤထီၣ်လဲၤထီဖးရးဖးယံာ်ညါ ဒီးမၤဝဲဒၣ်နီၤ ပှၤစဲအ့ၣ်ဖိသ့ၣ်တဖၣ်န့ၣ်နီၤ အါတက့ၢ်န့ၣ် အိၣ်ဝဲဒၣ်တၢ်လီၢ်န့ၣ်လၢပၣ်ကံမ့ၢ်နီၤ တၢ်လၢပၣ်ကံန့ၣ် အဝဲဒၣ်အါတက့ၢ် sorry တရူးပှၤစဲအ့ၣ်ဖိ ပှၤကူၣ်ဘၣ်ကူၣ်သ့အိၣ်ဝဲဒၣ်70%ဖဲန့ၣ် အဝဲသ့ၣ်န့ၣ် တ့ထီၣ် technology ဃုတၢ်ကူၣ်ဘၣ်ကူၣ်သ့ လဲၤထီၣ်လၢမုၢ်ပူၤ မုၢ်ပူၤတဘၣ်ဘၣ် လဲၤထီၣ်လၢလါပူၤ ဘျီလဲၤဆူမူကပိာ်လိၤ ဘျီလဲၤလၢထံလာ် လဲၤဖဲလဲၣ်လဲၤဖဲလဲၣ် ယံာ်ကဲကျါမ့ၢ်ဧါ. အဃိန့ၣ် အဝဲသ့ၣ်ပာ်ဖှိၣ်အသးဖဲန့ၣ် လဲၤဃုသ့ၣ်ညါတၢ် လဲၤမၤ research လၢမူကပိာ်လိၤတလဲၤ လဲၤဃုလၢထံဖီလာ်တလဲၤမ့ၢ်ဧါ. ဒီးခဲခဲန့ၣ် တဲဝဲဒၣ်လၢ ပှၤအိၣ်တဒူၣ်နီၤ လဲၤထံၣ်န့ၢ်ဝဲဒၣ် ပှၤစဲအ့ၣ်ဖိအိၣ်တဒူၣ် လဲၤထံၣ်န့ၢ်ဝဲဒၣ် ပီၣ်လဲၣ် တၢ်လၢပီၣ်လဲၣ် အဝဲတၢ်လၢပီၣ်လဲၣ် အဝဲ Antarctica န့ၣ် ဖးယံာ်ယံာ်နီၤ ယံာ်ကဲအသံးနီၣ်လီၤနီၤ. ဒီးပီၣ်လဲၣ် Antarctica တခါန့ၣ် အဒ့ၣ်စၢၤယံာ်ဝဲဒၣ်အကီၢ်န့ၣ် 120 ကံလိမ့ၢ်, 120 ကံလိမ့ၢ်န့ၣ် အဝဲဒၣ် ပတဲ 120 ကံလိမ့ၢ်န့ၣ် မ့ၢ်တဲလၢယံာ်ဒ်တယံာ်တသ့ဘၣ်. နာ်က့န့ၣ်နီၤ တဲဝဲဒၣ်ပီၣ်လဲၣ်ဖဲဖဲန့ၣ်တတီၤန့ၣ် တၢ်လီၢ်အိၣ်ဝဲဒၣ်တကွဲးနီၤ အဝဲဒၣ် တၢ်လီၢ်တကွဲးန့ၣ် အဝဲကိးဝဲဒၣ်မံၤလၢဆံလံၤနီၤ တၢ်လီၢ်တကွဲးန့ၣ် မံၤဝဲဒၣ်လၢဆံလံၤ ခံကဲဒီဘ့ၣ်ပှၢ်လီၤနီၤ. ဒီးဘၣ်ဆၣ်သနာ်က့န့ၣ်နီၤ ပှၤတရူးစဲအ့ၣ်ဖိန့ၣ်နီၤ လဲၤထံၣ်န့ၢ်ဝဲဒၣ်တၢ်လီၢ်တတီၤန့ၣ် နာ်ဝဲဒၣ်လၢ အဝဲဒၣ်ဟီၣ်ခိၣ် sorry ယံၤကဲနီၤ ယံၤကဲတခါအံၤအဖီလာ်န့ၣ် ကဲဝဲဒၣ်နိၣ်န့ၣ်လီၤနီၤ. တၢ်လၢပသ့ၣ်ညါန့ၣ် ယံၤကဲအဖီလာ်န့ၣ် ကဲဝဲဒၣ်ပီၣ်လဲၣ်မ့ၢ်ဧါ. ယံၤကဲဖီလာ်န့ၣ် ကကဲပီၣ်လဲၣ် ဘၣ်ဆၣ်သနာ်က့ အဝဲသ့ၣ်လဲၤထံၣ်န့ၢ်ဝဲဒၣ်တခါအံၤန့ၣ် ယံၤကဲဖီလာ်န့ၣ် တမ့ၢ်ဝဲဒၣ်ပီၣ်လဲၣ်ဘၣ် ကမ့ၢ်ဝဲဒၣ်လၢနိၣ်န့ၣ်လီၤ. ပမ့ၢ်တဲလၢနိၣ်ဒီးပီၣ်လဲၣ်လီၤဒ်န့ၣ် အဝဲလီၤဆီလီၤနီၤ. နိၣ်ဒီးလီၤဆီလီၤ ပီၣ်လဲၣ်ဒီးလီၤဆီလီၤ. အဝဲဒၣ်နိၣ်အပူၤန့ၣ် မတၤဒုးအိၣ်လဲၣ် ဆၣ်ဖိကီၢ်ဖိဒ့ၣ်ဖိညၣ်ဖိမနုၤဒီးလၢမူန့ၣ်ဒီး ကလီၤဆီန့ၢ်ပီၣ်လဲၣ်ပူၤလီၤ. အဃိသတးန့ၣ်နီၤ အဝဲန့ၣ် သးခုဒိၣ်မးနီၤ ဆှၢဃီၤဝဲဒၣ်အကါတၢ်ပီးတၢ်လီ ပှၤကူၣ်ဘၣ်ကူၣ်သ့ လဲၤပာ်လီၤဃာ်ဝဲဒၣ်တနီၤလံနီၤ. ဒီးကမၤဝဲဒၣ်ကတံာ်တာ်ဆံးလဲၣ်တသ့ၣ်ညါဘၣ်နီၤ. အဝဲလဲၤဆှၢဃီၤဝဲဒၣ်အပှၤကူၣ်ဘၣ်ကူၣ်သ့ဒီး မၤထီၣ်ဝဲအလီၢ်ကျဲဖဲဖဲသုကွၢ်နီၤ ဖးလၢခံနီၤ. ဒီးတဲဝဲဒၣ်တၢ်လီၢ်တတီၤန့ၣ် တဲဝဲဒၣ် မ့ၢ်ဝဲဒၣ်နာ်ဝဲဒၣ်လၢအဖီလာ်အိၣ်ဒီးနိၣ်တဖျၢၣ်, ဒီးနိၣ်တဖျၢၣ်အံၤန့ၣ်နီၤ အဝဲဒၣ်တ connect ဘၣ် တဘၣ်ထွဲလီၤအသးဒီးဟီၣ်ခိၣ်, အအိၣ်လၢဟီၣ်ခိၣ်လိၤလီၤ. ဘၣ်ဆၣ်န့ၣ် အဲၣ်ဒိးတဲဝဲဒၣ် တဘၣ်ထွဲလီၤအသးဒီး ထံကီၢ်မးမ့ၢ်နီၤ. မ့ၢ်တဲန့ၣ် ပှၤတလဲၤကနူၣ်ဃု ပှၤတလဲၤနၢ်ဃု ပှၤတသ့ၣ်ညါအီၤဘၣ်န့ၣ်နီၤ အိၣ်ဝဲဒၣ်အနံၣ်န့ၣ်လၢသၢကကွဲၢ်လံန့ၣ်လီၤ. ခဲခဲမးအဝဲသ့ၣ်ထံၣ်န့ၢ်ဝဲဒၣ်, ဒီးတရူးတဲဝဲဒၣ်လၢအဝဲအံၤန့ၣ် မ့ၢ်ဝဲဒၣ် နိၣ်ခံဖျၢၣ်တဖျၢၣ်လၢအဒိၣ်မးလၢသးထံၣ်န့ၢ်ဝဲဒၣ်လၢ ပီၣ်လဲၣ် Antarctica န့ၣ်လီၤ. ဘၣ်မနုၤအဃိလဲၣ်န့ၣ် ပှၤအဝဲဘူးတရူးကီၢ်မ့ၢ်နီၤ တၢ်လၢပီၣ်လဲၣ် Antarctica န့ၣ် အဃိသတးဒီး အဝဲတဲဝဲဒၣ်လၢ ကလဲၤခူၣ်ဝဲဒၣ်ဒီးကခူၣ်လီၤဝဲဒၣ်အယိာ်န့ၣ်ထဲလဲၣ်နီၤ 300 ဒီး sorry 3600 မ့ၣ်နီၤ 3600 မ့ၣ်ကခူၣ်လီၤဝဲ, ဒီးနာ်ဝဲဒၣ်လၢဖီလာ်န့ၣ် မ့ၢ်ဝဲဒၣ်နိၣ်န့ၣ်လီၤ. ဘၣ်မနုၤအဃိဘၣ်လဲၤခူၣ်လီၤ တၢ်ယိာ်တဘၢၣ်ဘၢၣ်န့ၣ် တၢ်ပဲာ်ပါတဘၢၣ်ဘၢၣ်မ့ၢ်ဧါ အတၢ်ကဲဘျုးအိၣ်နီၤ, အတၢ်ကဲဘျုးအိၣ် အတၢ်ကဲဘျုးအိၣ်စံးဒၣ်န့ၣ် ခူၣ်ထီၣ်ဝဲမ့ၢ်န့ၢ်ဒီး မၤဝဲ ယံၤကဲသ့ၣ်တဖၣ်န့ၣ် မ့ၢ်လဲၤကၠီလံဒီး အတၢ်နိၣ်တဖျၢၣ်န့ၣ် မ့ၢ်ဟဲဖျါထီၣ်မ့ၢ်နီၤ, နိၣ်တဖျၢၣ်န့ၣ် မ့ၢ်ဟဲဖျါထီၣ်ဒီး ကယဲၢ်မ့ၢ်နိၣ်အပူၤလၢတၢ်ကဲဘျုးအိၣ်သ့ၣ်တဖၣ်န့ၣ်ဒီး အထၢၣ်ကလဲၤဝဲနုာ်လီၤလၢတရူးအထၢၣ်ပူၤလီၤ. ဒီးအဝဲန့ၣ်န့ၣ်ဒီး တရူးကလဲၤဆီလီၤဒီးအနီၢ်တယၢ်လီၤ. နိၣ်တဖျၢၣ်အံၤန့ၣ် တရူးတၢ်လီၤ အဃိန့ၣ်ဒီး တရူးဟီၣ်ခိၣ်ဟီၣ်ဒံးဒီးတၢ်လီၢ်တၢ်ကျဲန့ၣ် ကလဲၤထီၣ်လီၤ. ဒီးအဝဲဒၣ်အကစၢ်လဲၤခူၣ်န့ၢ်ဝဲလၢအနီၢ်ကစၢ်, အဃိန့ၣ် အဝဲတရူးကမၤထီၣ်ဝဲဒ်သိးလၢ Philippines တၢ်လီၢ်, လၢ Philippines ပီၣ်လဲၣ် တရူးအဝဲဒၣ်မုၢ်ထီၣ်ကလံၤထံးပီၣ်လဲၣ်သ့ၣ်တဖၣ်န့ၣ်ဒ်ဧါ, တဲဝဲဒၣ်ကိးဝဲန့ၣ် သးတၢ်ပီၣ်လဲၣ်ဝဲသးတၢ်မနုၤမတၤ, အဟီဒုးအလဲၤခူၣ်န့ၢ်ဝဲဒၣ်လၢ Antarctica တပၤလၢ အဝဲ တၢ်လီၢ်လၢ Antarctica တပၤန့ၣ် ကလဲၤခူၣ်ထီၣ်ဝဲဒၣ်ယံၤကဲတခါအံၤ, ဒီးကမၤဖျါထီၣ်က့ၤဝဲဒၣ်နိၣ်တဖျၢၣ်န့ၣ်, ဒီးကသူအီၤဝဲဒၣ်လၢဆူမဲာ်ညါလၢကကဲဝဲဒၣ်အတၢ်မ့ၢ်နီၤ. အဃိဒီးကမ့ၢ်ဝဲဒၣ် အတၢ်လဲၢ်ထီၣ်မ့ၢ်နီၤ, ခီပညီအတၢ်လဲၢ်ထီၣ်စ့ၢ်ကီး အဟီၣ်ခိၣ်ကလဲၢ်ထီၣ်, ဒီးကပၢဘၣ်ဝဲဒၣ်တၢ်လီၢ်တၢ်ကျဲအါထီၣ်, ဒီးအနိၣ်န့ၣ်ကအါထီၣ်ဒီးအတၢ်ကဲဘျုးကဲဖှိၣ်န့ၣ်ကအါထီၣ်န့ၣ်လီၤ. ဒီးအဝဲန့ၣ်န့ၣ် လၢအလီၢ်ခံန့ၣ် အလဲၤခူၣ်ထီၣ်ဝဲတၢ်တဖျၢၣ်အံၤမ့ၢ်ဖျါလံလီၤဒ်န့ၣ်နီၤ, နိၣ်တဖျၢၣ်အံၤမ့ၢ်ဟဲက့ၤဖျါထီၣ်ဒီတဖျၢၣ်အံၤလီၤဒ်န့ၣ် အကမၤတၢ်တဘျုးမံၤဒ်နီၤ, အမၤတၢ်ကသ့တဘျုးမံၤဒ် လၢတၢ်လီၢ်လၢပှၤလဲၤတတုၤပှၤမၤတသ့ဘၣ်န့ၣ် တရူးကမၤပျးဒီးဝဲဒၣ်ပှၤ လၢဟီၣ်ခိၣ်ဒီတဖျၢၣ်ဘၣ်မၤကဲလဲၣ်မၤကဲလဲၣ်ဒ်သိးပတဲန့ၣ်လီၤ. 70 မျးကယၤ တရူးပှၤစဲအ့ၣ်ဖိန့ၣ် အိၣ်ဝဲဒၣ်လၢပာ်က့ၤဝံၤဃုသ့ၣ်ညါတၢ်မၤလိတၢ်မ့ၢ်ထံၣ်န့ၣ်ခူၣ်ထီၣ်မနုၤလဲၣ်, ဘၣ်မနုၤလၢအဝဲသ့ၣ်န့ၣ်ဂုာ်ကျဲးစၢးနီၤ, ဂုာ်ကျဲးစၢးဒ်သိးလၢမုၢ်တနံၤန့ၣ်ကဒိၣ်စိ, အဝဲဝဲန့ၣ်လၢပတဲဘၣ်နသးမ့ၢ်နီၤ, အဃိဒီးပဆိကမိၣ်လၢ Make in China, Make in China န့ၣ် ယတဲဒုးဘျီလံနီၤ, Make in China န့ၣ်လဲၣ်မးနီၤ, နကွၢ်ဃဲးဃဲးလီၤ Make in China လဲၣ်မး, တၢ်ဖိတၢ်လံၤခဲလၢာ်န့ၣ် အဝဲဒၣ်ဟဲဝဲဒၣ်လၢတရူးကီၢ်လီၤ, နကွၢ်ဃဲးဃဲး အမဲရကၤ Canada China န့ၣ် Make in China အါတက့ၢ်လီၤ. နမ့ၢ်လဲၤကွၢ်လၢ Made in USA ထံၣ်န့ၣ်န့ၣ် အိးထီၣ်ခိၣ်ဖးတလိၣ်နပှ့ၤဘၣ် နပှ့ၤတန့ၢ်လၢၤဘၣ်. အဝဲဒၣ်အါတက့ၢ်ပှၤသူတရူးတရူးခိၣ်နူာ်ဂ့ၤနီၤ, မ့ၢ်စံးဘှါယဲဒ် ယပတြၢၤမး တရူးဒ်ယပတြၢၤ ကနၤလီၤ. အန့ၣ်တခါလၢပတဲဘၣ်န့ၣ်လီၤသးဒီး အဝဲတဲဘၣ်ပှၤ, အဃိဒီးတမံခ့မံသပ့ၤဘၣ် တရူးတမံခ့မံသပ့ၤဘၣ်, ဝဲဒၣ်ပှၤကညီနာ်က့ ဘၣ်မံခ့မံသပ့ၤယ့ၢ်ဘၣ်နီၤ, ပှၤကညီဖိဒီဒူၣ်အိၣ်လၢကီၢ်ကၠီၣ်တဲၣ် ကဲဝဲဒၣ်ပှၤယိၤကီၢ်အိၣ်ဒီးအခိၣ်ဂီၤ တီၣ်ထီၣ် passport လဲၤဟးလၢတရူးကီၢ် လဲၤကွၢ်ပှၤထံပှၤကီၢ် လဲၤထီၣ်လဲၤထီကဲလဲၣ်, လဲၤဟံးန့ၢ်တၢ်ကူၣ်ဘၣ်ကူၣ်သ့ လဲၤကွၢ် တၢ်လၢဟံးန့ၢ်သ့ကျါဟံးန့ၢ်မ့ၢ်နီၤ, တၢ်လၢဟံးမ့ၢ်သ့ဘၣ်ကျါဟံးန့ၢ်တဂ့ၤဒီး ဟဲက့ၤ မၤဒိၣ်ထီၣ်လဲၤထီၣ်ပထံပကီၢ်ယ့ၢ်မ့ၢ်နီၤ, ဟ့ၣ်ဂံၢ်ဟ့ၣ်ဘါ အိၣ်ဒီးဟ့ၣ်ဂံၢ်ဟ့ၣ်ဘါလီၤနီၤ. အကတၢၢ်တခါ ပကတဲလိာ်သးဘၣ်ဃးလၢခဲခဲအံၤန့ၣ်, တခါဒၣ်တဘၣ်ဃးဒီးလၢပှၤဖိ ဘၣ်ဃးလၢပှၤဖိသၣ်မ့ၢ်နီၤ, ဘၣ်ဃးလၢပှၤဖိသၣ်စိဒီးအဝဲတခါအံၤဒီး တခါဒီးယဒုးနဲၣ်ပျဲတၢ်ဂီၤခါအံၤ အဝဲဒၣ်ဘၣ်ဃးလၢဖိသၣ်နီၤ ခဲခဲန့ၣ်, ဟီၣ်ခိၣ်ချၢခဲခဲအံၤ မုၢ်မဆါတနံၤညါအံၤန့ၣ် တမူသကိးနီၤ, ဟီၣ်ခိၣ်အိၣ်ဝဲဒၣ် ဟီၣ်ခိၣ်အိၣ်ဝဲဒၣ်တဖျၢၣ်, ဘၣ်ဆၣ်သနာ်က့ခဲခဲန့ၣ် အိၣ်ဝဲဒၣ်ခံကလုာ်, ပှၤခံကလုာ်နီၤ, ပှၤခံကလုာ်စံးတၢ်န့ၣ် ပှၤတကလုာ်န့ၣ် ဖိသၣ်လီၤစှၤ, ပှၤတကလုာ်န့ၣ် ဖိသၣ်အါတလၢ ဖိသၣ်အါထီၣ်လၢ no reason ကဲတမံၤမ့ၢ်နီၤ, လၢအဝဲတကလုာ်န့ၣ် ဖိသၣ်လီၤစှၤ လီၢ်ကီၢ်ဖိအါနာ်က့ ဖိသၣ်အါနာ်က့တအါလၢၤဘၣ် ဘၣ်မနုၤအဃိလဲၣ်နီၤ, အဝဲဒၣ် Korea ကလံၤ South Korea နီၤ, ဒီးအဝဲဒၣ်ဖုၣ်ခီ တရူး ဒီးကီၢ်အိၣ်ဒၣ်တဘျုးဘ့ၣ်ညါလၢအဝဲပကတဲလဲၣ် ဖိသၣ်လီၤစှၤနီၤ အကီၢ်ပူၤန့ၣ်အိၣ်ကထဲပှၤသးပှၢ်လီၤ ပှၤသးပှၢ်လီၤ ဘျီပှၤဖိသၣ်ဘၣ်မနုၤဃိလဲၣ် တရူးန့ၣ် အဝဲအိၣ်ဝဲဒၣ်ဒီး one child policy တခါယါ လၢအပူၤကွံာ်အဝဲသ့ၣ်ပာ်ဝဲဒၣ် ဘၣ်မနုၤထံဖိကီၢ်ဖိအါတလၢန့ၣ် အကီၢ်န့ၣ် ကတံၤတူာ်ပီၤလီၤဒီး ဟ့ၣ်က့ၤဝဲဒၣ်ထံဖိကီၢ်ဖိန့ၣ် ဘၣ်ဟံးဖိထဲတဂၤ ဘၣ်စးထီၣ်ဖဲပှၤဘၣ်စးထီၣ်ဝဲဒၣ်ဖဲပှၤဘၣ်ဟံးဖိတဂၤတဂၤတဂၤလီၤဒီး အကဲထီၣ်က့ၤအစံးညါ လၢခံလီၤဒီးပှၤဟံးဖိတဂၤတဂၤ ပှၤဟံးဖိအါတမုာ်လၢၤဘၣ် ဒီးတၢ်လၢတရူးကီၢ်န့ၣ် ပှၤဂုာ်စံးဘှါယံၤ ပှၤဂုာ်ဖံးဂုာ်မၤနီၤ ပှၤပိာ်မုၣ်တနီၤနီၤန့ၣ် ဂုၤတၢ်မၤညါ ကွၢ်ဒံကွၢ်ဖိတချုးဘၣ်နီၤ ဘၣ်မနုၤလဲၣ် ဆၢကတီၢ်ခဲအံၤတဒ်သိးလၢခံလၢပျၢၤဘၣ် လၢခံလၢပျၢၤန့ၣ် ပှၤပိာ်မုၣ်န့ၣ် အိၣ်လၢဒၢးဒီးဒၢဖိဒီးအိၣ်ဖျဲၣ်ဖိဒီး ပုၢ်ဖိကွၢ်ဖိယီၤဖိဆှံအဖီတၢ်လီၤနီၤ ခဲခဲန့ၣ် တၢ်ဆၢကတီၢ်လဲၤထီၣ်လဲၤထီတအိၣ် ပှၤပိာ်မုၣ်န့ၣ်က့န့ၣ် အဲၣ်ဒိးအိၣ်ဝဲဒၣ်လၢ တၢ်အိၣ်မူလၢ အိၣ်ဒီးလုၢ်အပှ့ၤ တၢ်အိၣ်မူလၢပတီၢ်ထီ တဘၣ်မ့ၢ်လၢကွၢ်ဖိလီၤစူၢ်လီၤစ့ၤလၢဒုးဒီယုၢ်တမ့ၢ်ဘၣ် ဒီးတရူးကီၢ်န့ၣ် အဝဲခီဖျိသးလၢစးထီၣ်သးဖဲ one child policy န့ၣ် ခဲခဲန့ၣ် တဲဝဲဒၣ် တရူးကီၢ်နာ်က့န့ၣ် အိၣ်ထဲပှၤသးပှၢ်လီၤ ပှၤဖိသၣ်န့ၣ် အိၣ်ဖျဲၣ်လီၤက့ၤစှၤ ဘျီဒီးဆူမဲာ်ညါန့ၣ် အကလိၣ်ဘၣ်အါထီၣ်ဝဲဒၣ်ဖိသၣ်န့ၣ်လီၤ ဘၣ်ဆၣ်သနာ်က့ဒီး ပှၤဖိသၣ်သ့ၣ်တဖၣ်န့ၣ်ဒီး တၢ်ပာ်ပနီၣ်လၢကဘၣ်အိၣ်ဖျဲၣ်ဒၣ် family တဒူၣ်လီၤမ့ၢ်ဧါ ဒီးကဘၣ် share လိာ်သး ဖိမ့ၢ်အိၣ်တဂၤန့ၣ် ကဲဒၣ်ဝဲဒၣ် spoil မ့ၢ်နီၤ လူၤဘၣ်သး ဝဲဒၣ်န့ၣ် အမိၢ်အပၢ်ကွၢ်ဖဲန့ၣ် အဖံဖုကွၢ်ဖဲန့ၣ် အမိၢ်ဖါတံၢ်ကွၢ်ဖဲန့ၣ်တဂၤဃီမ့ၢ်ဧါ ဘၣ်ဆၣ်န့ၣ် ဖိသၣ်န့ၣ်တအါထီၣ်လၢၤဘၣ် ဒီးဆူမဲာ်ညါန့ၣ် ထံကီၢ်သ့ၣ်တဖၣ်န့ၣ် တဲဝဲဒၣ် လိၣ်ဘၣ်အါထီၣ်ဝဲဒၣ်ဖိသၣ်န့ၣ်လီၤ ဒီးဘၣ်တၢ်ဂ့ၢ်ကီဖးဒိၣ်တခါလၢ ဆူမဲာ်ညါနံၣ် 40, 50, 70, 80 န့ၣ် အဝဲသ့ၣ်ကဘၣ်မၤအါထီၣ်ဝဲဒၣ်ဖိသၣ်န့ၣ်လီၤ လီၤဆီဒၣ်လၢကီၢ်အ့ရှၢ တမံၤဃီဒီးဖုခီၣ်စ့ၢ်ကီးကဲန့ၣ်လီၤ ဖုခီၣ်သ့ၣ်တဖၣ်န့ၣ် တဲဝဲဒၣ် ဖိသၣ်သ့ၣ်တဖၣ်အိၣ်ဖျဲၣ်လီၤစှၤဒိၣ်မး တၢ်ဂ့ၢ်ကီလၢဖိသၣ်အိၣ်ဖျဲၣ်လီၤသ့ၣ်တဖၣ်န့ၣ် ဒ်သိးပတဲန့ၣ် ဆၢကတီၢ်ခဲအံၤန့ၣ် ပှၤတလီကီၢ်ဖိအါလၢၤဘၣ် ပှၤဖိတအိၣ်အါလၢၤဘၣ် အိၣ်က့ ပှၤတနီၤနီၤန့ၣ် ကျိၣ်စ့အိၣ်ဒီဒူၣ်မ့ၢ်ဧါ ဘၣ်ဆၣ်နာ်က့ လီၢ်ကီၢ်ဖိလဲၤလိာ် မၤလဲၤလိာ် လဲၤဆဲးလဲၤလိာ် အီၣ်လဲၤလိာ်နာ်က့န့ၣ် ဖိတအိၣ်ဘၣ် အိၣ်စ့ၢ်ကီး ဒီးတနီၤနီၤဟီဒ်န့ၣ် အဝဲ ပတဲလဲၣ် ခီဖျိသးလၢအဝဲ ဟံးဖိအါကွၢ်ဖိတချုးဘၣ် ဘၣ်ဃုကျိၣ်ဃုစ့ ဘၣ်ဖံးဘၣ်မၤဒၣ် မၤတကဲဘၣ် မၤလီၤတဂၤလီၤ အိၣ်က့ တနီၤနီၤဒီး လီၢ်ကီၢ်တအိၣ်ဘၣ် အဝဲမၤဒီးသးက့န့ၣ် အိၣ်စ့ၢ်ကီးဝဲဒၣ်အဃိန့ၣ် ဖိသၣ်သ့ၣ်တဖၣ်န့ၣ် လီၤစှၤလီၤစှၤထီၣ်ဝဲဒၣ်မး ဖုခီၣ်န့ၣ် လိၣ်ဘၣ်အါထီၣ်စ့ၢ်ကီးဝဲဒၣ်ဖိသၣ်န့ၣ်လီၤ အိၣ်ဝဲဒၣ်ပှၤသးပှၢ်ဒီး ပှၤလၢ နီၢ်ဒိၣ်လီၤမ့ၢ်နီၤ ဖိသၣ်သ့ၣ်တဖၣ်န့ၣ် အိၣ်ဖျဲၣ်လီၤစှၤ အဃိန့ၣ် ဆူမဲာ်ညါထံကီၢ်သ့ၣ်တဖၣ်န့ၣ် လိၣ်ဘၣ်အါထီၣ်ဝဲဒၣ်ဖိသၣ်န့ၣ်လီၤ တမံၤဃီဒီး South Korea န့ၣ်စ့ၢ်ကီးန့ၣ်လီၤ အဝဲန့ၣ်န့ၣ် ပတဲန့ၣ်မးလၢ ထံကီၢ်သ့ၣ်တဖၣ်န့ၣ်လၢလိၣ်ဘၣ်အါထီၣ်ဝဲဒၣ်ဖိသၣ်ဒီး လိၣ်ဘၣ်ဝဲဒၣ်ဖိသ့ၣ်တဖၣ်န့ၣ် ကအါထီၣ်အီၤန့ၣ် အဝဲသ့ၣ်ကဘၣ်မၤထီၣ်ကဒီးဝဲဒၣ်တၢ်သိၣ်တၢ်သီတခါခါန့ၣ်လီၤ နကဘၣ် push ပှၤညီလီၤ အဃိန့ၣ် န push သ့အတၢ်တခါအံၤမ့ၢ် တနီၤနီၤလီၢ်ကီၢ်တအိၣ် တနီၤနီၤဒီးတၢ်မၤတကဲဘၣ် ဘၣ်ဂုာ်ဖံးဂုာ်မၤ ဘၣ်ဃုအီၣ်ဃုအီမ့ၢ်တဂၤန့ၣ် ဘၣ်လံ stress ဒိၣ်မး မ့ၢ်အိၣ်စ့ၢ်ကီး မ့ၢ်အိၣ်လၢတၢ်ဂ့ၢ်အမျိုးအပူၤန့ၣ်လီၤ က့ၤကွၢ်က့ၤဒီးဝဲဒၣ်ခဲကဲလၢဟီၣ်ခိၣ်လၢပအိၣ်ခဲကဲန့ၣ် ပှၤဖိသၣ်အါ တၢ်လီၢ်ဖဲလဲၣ်နီၤ Africa Africa န့ၣ် မူတကိးနထံလီၤနီၤ လၢန့ၣ်ဒူၣ်န့ၣ် လၢန့ၣ်ဒူၣ်န့ၣ် အဝဲဆိကမိၣ်တၢ်နီတမံၤဘၣ် stress free တၢ်ဒူၣ်န့ၣ်န့ၣ်နီၤ လီၤဒိထံတအိၣ် နိတအိၣ် တၢ်အီၣ်တယၢ ဃ့စူၤဃ့ထီ ဟံၣ်တအိၣ်ဃီတအိၣ် လၢဟီၣ်ခိၣ်မူလၢဖးဆါကျါ ဖျိးလီၤတဂၤတဂၤတဂၤဒီးဖိကျါန့ၣ်က့ၤဃ့ထံဃ့ထီ ဃ့ထံဃ့ထီန့ၣ် ယဲၢ်ခီဆၢခီဖျိးလီၤဂာ် ဖျိးလီၤဂာ်နီၤ ဖိသၣ်ဟးရံကွံာ်ဟးတွံၢ်ခံလၢ အဝဲမဲာ်မုၢ်ခိၣ် လၢကျဲမုၢ်ခိၣ်ကဲန့ၣ်လီၤနီၤ နၢ်တပၢၢ်ဘၣ် နၢ်တပၢၢ်ဘၣ် အဝဲသ့ၣ်န့ၣ် ဘၣ်အိၣ်မူကဲန့ၣ် ဘၣ်လဲၤကဲန့ၣ် ဘၣ်အီၣ်ကဲလီၤ ဖိဟဲဖျိးလီၤဒီးဟဲဖျိးလီၤလီၤ လၢန့ၣ်တရၢန့ၣ် ဖိသၣ်အါတလၢနီၤ လၢတၢ်အီၣ်တယၢ တၢ်ဖံးတၢ်မၤတအိၣ် တၢ်အိၣ်မူအဝဲဒၣ်အ quality တအိၣ်ဘၣ်အကျးတကျးန့ၣ်အကျါန့ၣ် ဖိသၣ်သ့ၣ်တဖၣ်န့ၣ်ဒီး အါတလၢဂၤဒီး အိၣ်ဖျဲၣ်လီၤလၢတန့ၢ်ဘၣ်တၢ်အီၣ်လၢလၢပှဲၤပှဲၤဘၣ် တၢ်နုၢ်ထံဘၣ်လီၤဒီး nutrition လၢပှဲၤပှဲၤလီၤဒီး အဝဲလၢကဲတၢ်အီၣ်လီၤထုးဧါ ဘျီဒုးမနုၤလဲၣ် ကဲတၢ်အီၣ်လီၤထုးဃ့စူၤဃ့ထီဂ့ၤမ့ၢ်နီၤ ဃ့စူၤဃ့ထီဂ့ၤအဃိန့ၣ်ဒီး အဝဲန့ၣ်ခါ ကဘၣ်မၤစှၤဝဲ မးန့ၣ်မၤစှၤဝဲ ကဘၣ်မၤလီၤစှၤဂ့ၤ ဖိသၣ်သ့ၣ်တဖၣ်န့ၣ် အိၣ်ဖျဲၣ်လီၤအါတလၢ အိၣ်ဖျဲၣ်လီၤမ့ၢ်အါဒီး ဒ်သိးလၢပတဲတ့ၢ်မးလၢထံကီၢ်လၢအလဲၤထီၣ်လဲၤထီဒီး မ့ၢ်အိၣ်ဘၣ်အီၣ်ဘၣ်ဂ့ၤဂ့ၤ တၢ်အိၣ်မူပတီၢ်မ့ၢ်ဂ့ၤဂ့ၤန့ၣ် အတလိၣ်ဘၣ်မ့ၢ်နီၤ အဝဲလီၤသးကညီၤလၢဖိသၣ် ဘၣ်ဒိက့ၤလၢဖိသၣ် ဒီးဖိသၣ်တရၢန့ၣ် တသံကြီကြီဘၣ် အဆးမး နကွၢ်အိၣ်ခိၣ်သၣ်ဃံတဖျၢၣ် အကူတအိၣ်ကၤတအိၣ်နီၤ အကူလၢဖျၢၣ်ခံတဘ့ၣ်ဘၣ်ဂၤမး ကူတၢ်နီတမံၤ ဟဲဖျၢၣ်ခိၣ်သၣ်ဃံဖျၢၣ်နာ်က့န့ၣ် ဖိသၣ်ဒူၣ်န့ၣ် အဝဲနကွၢ်ဒီး ဃ့သံဃ့ထီနာ်က့ အဆးမး ဒီးအတသံကြီကြီဘၣ်မ့ၢ် မ့ၢ်တဲန့ၣ်နီၤ အတသံကြီကြီဘၣ် အမူထီၣ်ဒိၣ်ထီၣ်တဂၤဂၤတဂၤဂၤ အဃိနီၤ တဲဝဲဒၣ်ဖိသၣ်န့ၣ် အိၣ်ဖျဲၣ်အါဝဲဒၣ်လၢ Africa ကီၢ်တခီပၤန့ၣ်လီၤ. ဒီးအါဒံအါလံနာ်က့ဒီး ခီဖျိသးလၢတၢ်လီၢ်တၢ်ကျဲသ့ၣ်တဖၣ်န့ၣ် အဝဲဒၣ်တဘၣ်လီၢ်ဘၣ်စးဘၣ် တၢ်အီၣ်တၢ်အီတလၢတပှဲၤဘၣ်ဖီခိၣ်န့ၣ်ဒီး ကဲထီၣ်ဝဲတၢ်နာ်လၢဖိသၣ်သ့ၣ်တဖၣ်အဂီၢ်န့ၣ်လီၤ. အဝဲန့ၣ်န့ၣ် လဲၤပနၢ်ဟူဘၣ်တၢ်ကစီၣ်ပာ်ဖျါန့ၢ်ဝဲ တဘျီညါအံၤတရူး ဖုခီၣ် South Korea န့ၣ် လိၣ်ဘၣ်တၢ်ဖိသၣ်လၢနအိၣ်ဒံးလၢပှၤကညီဒံး အဝဲလိၣ်ဘၣ်တၢ်ဖိသၣ်ယၤဒီး ဆၢကတီၢ်ခဲခဲန့ၣ် တၢ်ဒုးတၢ်ယၤဆၢကတီၢ်ဟဲက့ၤကဒါက့ၤဖီခိၣ်န့ၣ်ဒီး နထံနကီၢ်န့ၣ် နကလိၣ်ဘၣ်သုးအဃိန့ၣ်ဒီး နဖိသၣ်မ့ၢ်တအိၣ်ဖျဲၣ်လီၤအါဘၣ်ဒီး ပှၤဖိမ့ၢ်အိၣ်လီၤတဂၤလီၤဒီး ပှၤဖိသၣ်ဒုးကဲသုးယ့ၢ်ဘၣ်မ့ၢ်ယၤ လဲၤကဲသုးဒုဒီး ဟဲက့ၤဘၣ်ဟဲက့ၤဘၣ်မ့ၢ်ယၤ အဃိန့ၣ် မၤဂီၢ်အဂၤမ့ၢ်အါလဲၤတဂၤဒီး အိၣ်တီၢ်တဂၤဒီးဟဲက့ၤတဂၤန့ၣ်မ့ၢ်ယၤဒီး ခဲခဲအံၤဒီးထံကီၢ်သ့ၣ်တဖၣ်န့ၣ် မ့ၢ်ထုးထီၣ်တၢ်သိၣ်တၢ်သီလၢမၤတသ့ဘၣ်နီၤ မ့ၢ်ဘၣ်ဆှၢနဖိ လဲၤကဲသုးလဲၤကဲလီၤ နတၢ်အိၣ်တဂၤတပ့ၢ်ဘၣ်နီၤ အဃိန့ၣ်ဒီး တၢ်လၢကီလီၤနီၤ မ့ၢ်တၢ်လၢကီလီၤ အဃိသတးလၢထံကီၢ်သ့ၣ်တဖၣ်န့ၣ် လိၣ်ဘၣ်တၢ်ဖိသၣ်လံလၢတၢ်ဂ့ၢ်အကလုာ်လုာ်အမျိုးမျိုးန့ၣ်လီၤ. အဃိန့ၣ် ယစံးဘျုးစံးဖှိၣ်ဝဲဒၣ် ပှၤဒိတၢ်န့ၣ် ကိးဂၤဒဲးနီၤ မဟါကအု ယတဲတၢ်ကစီၣ်န့ၣ် ယပာ်လီၤတၢ်ခိၣ်တီပၣ်ဃုာ်ဒီး ယသးတဲဝဲဒၣ်တရူးအဂ့ၢ် အဃိဒီးအဃိသတးလၢယတဲကရီတၢ် ပှၤကညီတဲဒၣ် ယတဲဒၣ် ယတဲတၢ်ထၢ အဃိသတးနီၤ ယတဲကရီဒီး ယတဲကရီလီၤ ယသးပ့ၤနီၣ်က့ၤတၢ်ဂ့ၢ်တၢ်ကျိၤလၢယကွဲးနီၣ်ဃာ်ယကတဲ အဃိသတးလၢယကရီအဃိဒီး ယဟဲက့ၤတဲပှဲၤအီၤတနံၤညါအံၤ ဘၣ်ဃးဒီး visa free တၢ်ဂ့ၢ်တခါန့ၣ်လံနီၤ. အဃိသတးဒီး အဝဲန့ၣ် ပှဲၤပှဲၤန့ၣ်လီၤနီၤ တနံၤညါအံၤဒီး ပကထံၣ်လိာ်သးဒီးတၢ်ကစီၣ်မ့ၢ်အဒိအလီၢ်ခံတဘိန့ၣ်လီၤ. တၢ်ဘျုးနီၤ.